နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲ Thai scammer โอ สเม็ด มีห้องผ่าตัดเครื่องเอ็กซเรย์ อาจจะโยงขบวนการค้าอวัยวะ တဲဝဲဒၣ်ကကန့ၣ် တဲဝဲဒၣ်ကကအံၤလၢပှၤကညီကျိာ်န့ၣ် scammer အတၢ်လီၢ်တတီၤလၢ Cambodia အကီၢ်အမံၤလၢ โอ สเม็ด တဲဝဲလၢ scammer အတၢ်လီၢ်တတီၤအံၤန့ၣ် အကိာ်ပူၤန့ၣ် ပှၤတဂၤဧၢ အိၣ်ဒီးတၢ်ကူၣ်တၢ်ကါတၢ်ဖှဲးတၢ်အလီၢ် အိၣ်ဒီး X-ray တဲဝဲဒၣ် အဃိသတးဒီးန့ၣ် ဘၣ်ယိၣ်ဝဲဒၣ်လၢတၢ်လီၢ်ဝဲအံၤ ကမ့ၢ်ဘၣ်ဖုးတၢ်မၤလဲၤမၤကၤ ပှၤကူပှၤကညီ အသူၣ်ပှံၤကလ့ၢ်ကမီၤအကဖု တဲဝဲဒၣ်ကကန့ၣ် တၢ်တဂၤတၢ်လီၤပျံၤအီၤ တၢ်ကစီၣ်ကွဲးလီၤဝဲဒၣ်ဖဲ 9 ရက် 2026 ဖဲ 11 နၣ်ရံၣ် 56 မံးနံး ဖဲမုၢ်တချုးထူၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် scammer အတၢ်လီၢ်တၢ်ကျဲ လၢအလီၤပျံၤလီၤဖုးတတီၤ မ့မ့ၢ်ကန့ၣ် တၢ်လၢတၢ်မၤလဲၤမၤကၤပှၤကူပှၤကညီ အကိာ်ပူၤအဒွဲပူၤန့ၣ် ပနၢ်ဟူဘၣ်စ့ၤ ပူၤခီၣ်ပူၤခီၣ် ဘၣ်ဆၣ်နာ်က့ဒီးန့ၣ်ဒီး ပတဆိကမိၣ်လၢအအိၣ်ဘူးဒီးယိၤကီၢ်ကကအံၤက့ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဖဲမဟါတနံၤ လါထီၣ် 8 သီန့ၣ် ယိၤအပၢၤကီၢ်တဂၤအမံၤလၢ พลตำรวจเอก ธวัชชัย ทัชชัย ဝံသးစူၤ ปิตะนิลบุตร အကဲဝဲဒၣ်ကီၢ်ကၠီၣ်တဲၣ် ပၢၤကီၢ်ခိၣ်ဖးဒိၣ်ခံဂၤတဂၤ ဝံၤဘျီန့ၣ်ဒီး အဝဲကဲစ့ၢ်ကီးဝဲဒၣ်တၢ်ထီဒါတၢ်မၤလဲၤမၤကၤ ပှၤကညီအဒွဲပူၤ အက့ၢ်အဂီၤသ့ၣ်တဖၣ်န့ၣ်လီၤ. အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတဲဝဲဒၣ် scammer အတၢ်လီၢ်လၢ โอ สเม็ด လၢ Cambodia အကီၢ် တခီတဝၢ်လီၤအသးလၢယိၤကီၢ်န့ၣ် ကိးဝဲဒၣ် ช่องจอมสุรินทร์ န့ၣ် မ့ၢ်ဝဲဒၣ် scammer အတၢ်လီၢ်ဖးဒိၣ်ဒိၣ်ကတၢၢ်လၢ အဟီၣ်ကဝီၤဖဲဖဲန့ၣ်န့ၣ်လီၤ တဲဝဲ. အဃိသတးဒီးန့ၣ် တဲဝဲလၢတၢ်ကိာ်ပူၤန့ၣ် ပှၤအိၣ်အဂၤလၢ 10000 ညါ လၢတၢ်ကိာ်ပူၤန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ โดยภายในพื้นที่พบห้องควบคุมตัว สถานที่บังคับใช้แรงงานและทรมานผู้คน รวมถึงห้องผ่าตัด เครื่องเอ็กซเรย์ และอุปกรณ์ทางสูตินรีเวช ทำให้ตั้งข้อสงสัยว่าอาจจะเชื่อมโยงกับขบวนการค้าอวัยวะมนุษย์ တဲဝဲဒၣ်လၢ โอ สเม็ด scammer အတၢ်လီၢ်တတီၤအံၤန့ၣ် အကိာ်ပူၤန့ၣ် တဲဝဲဒၣ်အိၣ်ဒီးတၢ်ဒုးဃာ်ပှၤကညီအလီၢ် ဝံၤဘျီန့ၣ် အိၣ်ဒီးတၢ်လီၢ်လၢမၤဆူးမၤဆါ ပှၤကညီအလီၢ်, ဝံၤဘျီန့ၣ် အိၣ်ဒီးတၢ်ကူၣ်တၢ်ကါအလီၢ်, အိၣ်စ့ၢ်ကီးဒီး X-ray အလီၢ်, အိၣ်ဒီးတၢ်ပီးတၢ်လီလၢဘၣ်တၢ်သူဝဲဒၣ် လၢတၢ်ကူၣ်တၢ်ကါသ့ၣ်တဖၣ်န့ၣ်, အဃိသတးဒီးန့ၣ် တဲဝဲဒၣ် ဒုးအိၣ်ထီၣ်ဝဲဒၣ်တၢ်သံကွၢ်ဘၣ်တဘၣ် တၢ်လီၢ်အဝဲအံၤ ကမ့ၢ်ဘၣ်ဖုးတၢ်မၤလဲၤမၤကၤ ပှၤကညီအဒွဲပူၤသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်တဲဝဲ โดยขณะนี้อยู่ระหว่างการสืบสวนขยายผล พร้อมระบุว่าปัจจุบันยังมีชาวต่างชาติถูกหลอกเข้ามาในประเทศไทย ก่อนถูกส่งตัวไปทำงานกับแก๊ง call center ในประเทศเพื่อนบ้าน အဃိသတးဒီးန့ၣ်ဒီး တဲဝဲဒၣ်ခဲခါအံၤဃီန့ၣ်ဒီး အိၣ်လၢတၢ်လူၤဃုသ့ၣ်ညါအဖၢမုၢ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ပှၤကလုာ်ဂၤသ့ၣ်တဖၣ်န့ၣ်ဒီး ဘၣ်တၢ်လံၣ်အီၣ်အီၤ ခီဖျိလၢယိၤကီၢ်ဝံၤဘျီန့ၣ် တုၤမ့ၢ်လၢအတုၤလီၤလၢယိၤကီၢ်ဘျီန့ၣ်ဒီး ဘၣ်တၢ်ဆှၢဖျိးပှၤသ့ၣ်တဖၣ်န့ၣ် လၢထံဆၢကီၢ်ဆၢ နုာ်လီၤလၢ Cambodia တနီၤ နုာ်လီၤလၢ ကညီကီၢ်တနီၤ တဲဝဲ. ဝံၤဘျီန့ၣ်ဒီး พลตำรวจเอกทัชชัยเผยว่า ที่ผ่านมามีข้อมูลจากสถานทูตบราซิลว่า มีชาวบราซิลอย่างน้อย 30 คน ถูกหลอกไปทำงานในกัมพูชา အဝဲဒၣ်ပၢၤကီၢ်ခိၣ်ခံန့ၣ်ဒီး အဝဲတဲဝဲဒၣ်ဖဲအပူၤကွံာ်န့ၣ် Brazil အဝဲ အမီၤသီန့ၣ် ဆဲးကျိးဝဲဒၣ်ဒီးယိၤပှၤဘၣ်မူဘၣ်ဒါ တဲဝဲဒၣ်ပှၤ Brazil တစှၤန့ၢ်အဂၤ 30 ဘၣ်. အသုဝဲသ့ၣ်တဖၣ်ဘၣ်တၢ်လံၣ်အီၣ်အီၤ လဲၤနုာ်လီၤမၤတၢ်လၢ Cambodia ကီၢ် ขณะเดียวกันยังพบเหยื่อจากไต้หวันและญี่ปุ่นถูกหลอกในลักษณะเดียวกัน တကတီၢ်ဃီစ့ၢ်ကီး တဲဝဲဒၣ်ပှၤလၢအဟဲလၢ Taiwan ပှၤလၢအဟဲလၢ Japan ကီၢ် ဘၣ်တၢ်လံၣ်အီၣ်တလီၤဆီဒီးပှၤ Brazil ဘၣ် တဲဝဲဒၣ် ทำให้ไทยต้องเร่งสกัดไม่ให้ประเทศไทยถูกใช้เป็นทางผ่าน ของขบวนการเหล่านี้ เพื่อไม่ให้ถูกมองว่ามีส่วนเกี่ยวข้องกับอาชญากรรมข้ามชาติ အဃိသတးဒီးန့ၣ် လၢယိၤန့ၣ်ကပာ်သနာ်က့တဲဝဲဒၣ် ကဘၣ်စးထီၣ်မၤဃံးထီၣ် အတၢ်ဟူး ပတၢ်ဟူးတၢ်ဂဲၤ ဒ်သိးဒီးထံဂုၤကီၢ်ဂၤသုတကွၢ်ပှၤ လၢယိၤကီၢ်အံၤန့ၣ် မ့ၢ်ကျဲတဘိ လၢတၢ်မၤလဲၤမၤကၤတၢ်လံၣ်အီၣ်လီအီၣ်ပှၤအကျဲန့ၣ်လီၤ. ဒ်သိးဒီးပှၤသုထံၣ်ပှၤကါန့ၣ်တဂ့ၤ စဲးခံလံဒိၣ်ဖု ပှၤထံၣ်နၤကါန့ၣ်ယံာ်ထးလံ တၢ်နကးပှၤ တဂၤဂၤလၢဘၣ်တၢ်လံၣ်အီၣ်ဒီး ဟဲနုာ်လီၤလၢယိၤကီၢ်ပူၤ ကးတဂၤဂၤဒီး ဟဲနုာ်လီၤလၢယိၤကီၢ်ပူၤ တအိၣ်လဲၤတခွ့လီၤတပျၢ်ဃီလၢ နေပြည်တော် တအိၣ်လဲၤတခွ့ကီးတပျၢ်ဃီလၢ ဖနွမ်းပ့ၤဒီး ဟဲနုာ်လီၤလၢယိၤကီၢ်လဲၤလဲၣ် ဝံၤဘျီန့ၣ် ကွဲးဝဲဒၣ် တဲဝဲ พลตำรวจเอกทัชชัย กล่าวว่า ทางการสหรัฐเองให้ความสนใจเป็นพิเศษต่อปัญหาแก๊งคอลเซ็นเตอร์ในภูมิภาคเอเชียตะวันออกเฉียงใต้ โดยเฉพาะเครือข่ายที่ตั้งอยู่ในกัมพูชา เมียนมา และลาว ซึ่งหลอกลวงเหยื่อกว่า 40 ประเทศทั่วโลก ไม่เฉพาะชาวอเมริกัน တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်ဒီး လၢအမဲရကၤသနာ်က့ အဝဲဒၣ် စ့ၣ်ဝဲစါ ဘၣ်ဃးဒီး call center အတၢ်ဂ့ၢ်တၢ်ကျိၤလၢ Southeast Asia အပူၤအံၤ တဲဝဲဒၣ် ဘၣ်မနုၤအဃိသတးလဲၣ် တဲဝဲတၢ်လီၢ်သ့ၣ်တဖၣ်န့ၣ် အိၣ်သူၣ်လီၤဝဲဒၣ်အသးလၢ Cambodia ကီၢ် လၢပယီၤကီၢ် လၢလါဝ်ကီၢ် အလံၣ်အီၣ်ထံဂုၤကီၢ်ဂၤသ့ၣ်တဖၣ်ကီၢ်တစှၤန့ၣ်ဒီး အဘ့ၣ် 40 ဘၣ်, တမ့ၢ်ထဲလၢလံၣ်အီၣ်ပှၤအမဲရကၤကီၢ်ဘၣ်, ကီၢ်ဂုၤကီၢ်ဂၤသ့ၣ်တဖၣ်န့ၣ် ဘျးကီၢ်အဘ့ၣ် 40 တဲဝဲဒၣ်ကန့ၣ်, တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ဒီပုၢ်ဒီဝဲၢ်ဧၢ တၢ်လၢအလီၤပျံၤ ဒိၣ်ကတၢၢ်န့ၣ်ဒီး မ့ၢ်ဝဲဒၣ် တၢ်လီၢ်တတီၤအံၤန့ၣ်လီၤ. ယဆိကမိၣ် လိၤတလိၤဒီး ဝဲဒုးနၢနၤကသံၣ်သးပ့ၤနီၣ်သး ဖှဲးနဟုးဖၢ ထုးထီၣ်ကွံာ် နကလ့ ထုးထီၣ်ကွံာ် နပသိၣ် ပာ်တ့ၢ်န့ၢ်ကနၤတက့တခီ နတကျၢၤသံကျၢၤငါဘၣ်, လီၤမၢ်ကွံာ် နီၣ်လိာ်သးလၢဟုးဖၢထူၣ်ဖျိဒီး ကလ့ကမီလီၤမၢ်န့ၣ် တၢ်သ့ၣ်တဖၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်မး, ဒီးတနီၤန့ၣ်ဒီး မဲာ်ချံသ့ၣ်တဖၣ်ပှၤဆါဝဲန့ၣ် ပှၤဆါန့ၣ်ဒီဒူၣ်ညါ တၢ်လၢပှၤကညီအကံၢ်ပူၤဘိပူၤအံၤန့ၣ်, ဒီးပှၤထံၣ်ဃာ်တၢ်လီၢ်ကန့ၣ်ဘျီဒုး တၢ်ဘျးတဘျုးဂၤလံအသုတၢ်အံၤ, တၢ်တခါတၢ်လီၤပျံၤဒိၣ်မး, အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ PPTV န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.